တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်လၢတၢ်လီၢ်အယံၤသ့ၣ်တဖၣ် လၢဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီးတၢ်ဆိၣ်ဂ့ၤန့ၣ် ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. တၢ်အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဒိၣ်မးလီၤ. လၢတၢ်ဆၢကတီၢ်တၢ်အိၣ်သးအကလုာ်ကလုာ်ဘၣ်ဆၣ် ကစၢ်ယွၤပာ်မူဒံးပှၤ, ခဲအံၤပက့ၤထံၣ်လိာ်ဘၣ်က့ၤကဒီးပသးအသီတဘျီ, မ့ၢ်ဒၣ်လၢကစၢ်ယွၤအတၢ်ပာ်မူပာ်ဂဲၤပှၤအဃိဒီးပသးခုဒိၣ်မး, ဒီးပစံးဘျုးက့ၤကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. ယနီၢ်ကစၢ်ဒၣ်ဝဲစ့ၢ်ကီး ယစံးဘျုးကစၢ်ယွၤလၢအဲၣ်ဒံးယၤသူဒံးယၤလၢတၢ်ဖံးတၢ်မၤ, ယမ့ၢ်တကြၢးဒီးတၢ်ဖံးတၢ်မၤသနာ်က့ဒီး ကစၢ်ယွၤန့ၣ်သူဒံးယၤလၢအလီၢ်ဒၣ်ဝဲဒီး ယစံးဘျုးကစၢ်ယွၤလီၤ. တမ့ၢ်လၢယမၤသ့ယမၤဘၣ်ဘၣ်, မ့ၢ်ဒၣ်ပမၤလိတၢ်အဆၢကတီၢ်, ပမၤလိတၢ်ဒီးလီၤ. အခဲအံၤစ့ၢ်ကီး ပမၤလိတၢ်လီၤ. တဂီၤညါအံၤစ့ၢ်ကီးန့ၣ် တၢ်ဂ့ၢ်, တနံၤညါအံၤန့ၣ် ယဆိကမိၣ်ထီၣ်တၢ်ဂ့ၢ်တခါန့ၣ် ဒီတနွံလၢယခိၣ်နူာ်ပူၤ ယဟးဒီးယဆိကမိၣ်, ယဘၣ်တဲတၢ်ဒ်တၢ်မနုၤလဲၣ် ဒီးယဘါထုကဖၣ်, ဒီးဆိကမိၣ်ဆိကမိၣ်ဆိကမိၣ်လီၤ. ဘၣ်ဆၣ်တၢ်လၢဟဲဝးနုာ်လၢယခိၣ်နူာ်ပူၤန့ၣ်မ့ၢ်ဝဲဒၣ် လံာ်မးသဲအဆၢဒိၣ် 25 အဆၢဖိ 14 တုၤလၢ 30 ဖဲန့ၣ်, အဝဲန့ၣ်ဒ်ပနၢ်ဟူဘၣ်အီၤတလီၢ်လီၢ်, ဒီးအါတက့ၢ်န့ၣ် ပှၤဟ့ၣ်ဝဲဒၣ်တၢ်ကစီၣ်လၢ အမ့ၢ်ဝဲဒၣ်ကျဲးစၢးကရၢတၢ်ဘူၣ်တၢ်ဘါအဆၢကတီၢ် ဒ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢဟဲနုာ်လၢယခိၣ်နူာ်ပူၤဒီး ပသးအိၣ်ဒုးသ့ၣ်နီၣ်လိာ်ပသး, လၢပသးအိၣ်ဒုးဘၣ်ထွဲက့ၤတၢ်ဂ့ၢ်ဖိအံၤလၢတၢ်မနုၤသ့ၣ်တဖၣ်လဲၣ်နီၤ. အဝဲန့ၣ်မ့ၢ်ဝဲဒၣ် ကစၢ်တဂၤန့ၣ် အဝဲဒၣ် တချုးအလဲၤဆူထံဂၤကီၢ်ဂၤအဆၢကတီၢ်န့ၣ် အဝဲဒၣ်မၢလိာ်ဝဲဒၣ်အပျဲၢ်ဘၣ်နီၤ, အခ့အပှၤသၢဂၤဟဲဆူအအိၣ်လီၤ. ဒီးဖဲန့ၣ်အတၢ်ဟဲဆူအအိၣ်, ဒီးပှၤတၢတဂၤန့ၣ် အဝဲဒၣ်ဟ့ၣ်လီၤဝဲဒၣ်လၢစ့ယဲၢ်တၤလၣ်, ဒီးခံဂၤန့ၣ် ခံဂၤတဂၤန့ၣ်ခံတၤလၣ်, သၢဂၤတဂၤန့ၣ်တတၤလၣ်ဘၣ်နီၤ, ယဲၢ်တၤလၣ် ခံတၤလၣ် တတၤလၣ်, ဒီးပှၤသၢဂၤအံၤန့ၣ် ဘၣ်တၢ်ဟ့ၣ်အီၤဒ်သိးသိးလီၤ. ဘၣ်ဆၣ်အတၤလၣ်ဖိဒုး ဘၣ်တၢ်ဟ့ၣ်ခွဲးအီၤတစဲးမး တဒ်သိးလိာ်အသးဘၣ်. ဒီးအကစၢ်တဂၤန့ၣ် လဲၤတၢ်န့ၣ် တမ့ၢ်လၢအဝဲသ့ၣ် အဝဲကလဲၤတၢ်န့ၣ် ပာ်လီၤအသးလၢ ကဟဲက့ၤကဒါက့ၤဒံး, ကဟဲက့ၤစ့ကွၢ်က့ၤဒံး, ကဟဲက့ၤ ဆၢထံၣ်ဘၣ်ဒံး ပှၤလၢဟ့ၣ်လီၤဝဲတၢ်သ့ၣ်တဖၣ်န့ၣ် မၤဝဲဒ်လဲၣ်ဒ်လဲၣ်ဘၣ်နီၤ. အဝဲကဟဲက့ၤကဒါက့ၤဒံးအဃိသတးန့ၣ် ဒ်အတၢ်တိာ်အသိးဒီးလဲၤဝဲဒၣ်, ဒီးဆၢကတီၢ်ဘၣ်န့ၣ် ဟဲက့ၤဝဲလီၤ. ဒီးဟဲက့ၤဝဲဒီးပှၤလၢအဒိးန့ၢ်ဘၣ် ယဲၢ်တၤလၣ်မုၢ်ကၢၢ်တဂၤန့ၣ် အဝဲဒၣ်မၤအါထီၣ်ဝဲအတၤလၣ်, ပကထံၣ်ဘၣ်လၢအဝဲမၤအါထီၣ်ဝဲအဃိသတးဒီး အသီယဲၢ်တၤလၣ်ဘၣ်နီၤ. ဒီးပှၤလၢခံဂၤတဂၤစ့ၢ်ကီး မၤအါထီၣ်ဝဲဒၣ်အတၤလၣ် လၢမ့ၢ်ခံတၤလၣ်ကဒီး အဝဲဒၣ်ကဲထီၣ်လွံၢ်တၤလၣ်ဘၣ်နီၤ. ဘၣ်ဆၣ်ပှၤလၢတတၤလၣ်ဖိတဂၤန့ၣ် အဝဲဒၣ် တမ့ၢ်ပှၤလၢအမၤအါထီၣ်ဝဲဒၣ်အတၤလၣ်ဘၣ်, အဝဲမ့မ့ၢ်တခီန့ၣ် ခူၣ်လီၤကွံာ်ဝဲဘၣ်နီၤ. အဝဲပာ်ဒံးပာ်ကမၣ်ဝဲဒၣ်အကစၢ်လၢဟ့ၣ်အီၤတၢ်တစဲးဖိအဃိသတး, ဒ်အံၤဒ်န့ၣ်အဃိသတးဘၣ်နီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢပှၤသၢဂၤအံၤအတၢ်အိၣ်မူနီၤ, ပှၤခံဂၤန့ၣ်မ့ၢ်ပှၤလၢအခုအရှါ, မ့ၢ်ပှၤလၢအသးအိၣ်မၤအါထီၣ်တၢ်, မ့ၢ်ပှၤလၢအတကၢၣ်တကျူဘၣ်. မ့မ့ၢ်ပှၤသၢဂၤတဂၤဘၣ်သ့ၣ်သ့ၣ် ကမ့ၢ်ပှၤအကၢၣ်ဧါ, မ့တမ့ၢ်ဒ်လဲၣ်ဘၣ်နီၤ. ဒ်န့ၣ်စ့ၢ်မ့ၢ်, မ့မ့ၢ်ပထံၣ်ဘၣ်လၢပှၤခံဂၤတဂၤန့ၣ် မ့ၢ်ပှၤလၢအခု, မ့ၢ်ပှၤလၢအဖျဲၣ်အရှါ, မ့ၢ်ပှၤလၢအခု, မ့ၢ်ပှၤလၢအကူၣ်တၢ်သ့, ဒီးအဝဲဒၣ်မၤအါထီၣ်ဝဲဒၣ် အကစၢ်ဟ့ၣ်အီၤတၤလၣ်ဖိန့ၣ်လီၤ. အဃိသတးဒီးတၢ်ဂ့ၢ်ဖိအံၤန့ၣ် ယဖးအီၤဒီးယဆိကမိၣ်တၢ်လၢဟဲနုာ်လီၤလၢယခိၣ်နူာ်ပူၤ, လၢပဝဲဒၣ်လၢမုၢ်မဆါတနံၤညါအံၤလၢမ့ၢ်ပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ, ပကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်မၤတၢ်, ပဟဲအိၣ်မူလၢဟီၣ်ခိၣ်ချၢတမ့ၢ်လၢပကအိၣ်ဃၢထူရုဒ်န့ၣ်ဘၣ်. တၢ်လၢအအိၣ်ဒီးပှၤတၤလၣ်လၢကစၢ်ယွၤဟ့ၣ်ပှၤန့ၣ် ပကဘၣ်မၤအါထီၣ်လၢကစၢ်ယွၤအဂီၢ်, တၢ်လၢပမၤအီၤသ့တခါခါဘၣ်နီၤ, တမ့ၢ်လၢပကဘၣ်အိၣ်ကၢၣ်အိၣ်ကျူဘၣ်. တၢ်ဆိကမိၣ်န့ၣ် ဟဲနုာ်လီၤလၢယခိၣ်နူာ်ပူၤဒ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤသၢဂၤအံၤအတၤလၣ်ဖိန့ၣ် ပှၤခံဂၤမ့ၢ်ပှၤလၢအခုအရှါ, မ့ၢ်ပှၤလၢမၤအါထီၣ်တၢ်, ပှၤသၢဂၤတဂၤဒုးတမ့ၢ်ပှၤလၢအမၤအါထီၣ်တၢ်ဘၣ်, ဘၣ်သ့ၣ်သ့ၣ်ကမ့ၢ်ပှၤလၢအိၣ်ကၢၣ်အိၣ်ကျူ အသးန့ၣ်လီၤ. ပကတဲတၢ်အဒိလီၤ. တဘျီဘျီန့ၣ် ပမ့ၢ်ဟ့ၣ်လီၤဝဲဒၣ် ပှၤတဂၤဂၤမ့ၢ်နီၤ, ပမ့ၢ်ဟ့ၣ်လီၤဝဲပှၤတဂၤဂၤလၢတိၢ်စ့, ပမ့ၢ်ဟ့ၣ်လီၤအီၤ 5000 န့ၣ် အဝဲဒၣ်အတၢ်တအိၣ်ဘၣ်နီၤ. ဘၣ်ဆၣ်သနာ်က့ဒီးတိၢ် 5000 ဖိအံၤန့ၣ် အဝဲမၤအါထီၣ်ဝဲဒၣ်သ့, ကလဲၤပှ့ၤဝဲဒၣ် တၢ်ခုၣ်ထံဖိ, ဒီးကဘိၣ်ထီၣ်ဝဲဒၣ်လၢ plastic ဒၢဖိ ဒီးကပာ်ဝဲဒၣ် ပာ်ခဲဝဲလၢယံာ်ကဲကၠီ, ဒီးကမၤဆါက့ၤဝဲမ့ၢ် 5000, နမ့ၢ်အီၣ်န့ၣ်လၢာ်လီၤ. ဘၣ်ဆၣ် နမ့ၢ်နခိၣ်နူာ်မ့ၢ်အိၣ်, နမ့ၢ်မ့ၢ်ပှၤလၢအခုအရှါ နမ့ၢ်မၤအါထီၣ်န့ၣ် တိၢ် 5000 န့ၣ် ကအါထီၣ်လၢတကလးမ့ၢ်နီၤ. ယအဲၣ်ဒိးတဲတၢ်အဝဲန့ၣ်မ့ၢ်နီၤ. အဃိသတးဒီး ယအဲၣ်ဒိးတဲလၢ ဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်ကိးဂၤဒဲးလၢမုၢ်မဆါတနံၤညါအံၤစ့ၢ်ကီးန့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကအိၣ်မူဒီးပကဘၣ်မၤအါထီၣ်တၢ်မ့ၢ်နီၤ, ပကဘၣ်မၤအါထီၣ်တၢ်, တၢ်လၢအအိၣ်ဒီးပှၤ, တၢ်လၢကစၢ်ယွၤဟ့ၣ်ပှၤ, ပသုတမ့ၢ်ပှၤသ့ၣ်တဖၣ်လၢအိၣ်ကၢၣ်အိၣ်ကျူန့ၣ်တဂ့ၤနီၤ. အဃိသတးဒီးတၢ်ဂ့ၢ်ဖိလၢပကဆိကမိၣ်သကိးဒ်မ့ၢ်ဝဲဒၣ် မၤအါထီၣ်လီၤနီၤ, မၤအါထီၣ်လီၤနီၤ. ပဝဲပဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ, အါတက့ၢ်န့ၣ် ပမၤအါထီၣ်တၢ်လၢဟီၣ်ခိၣ်နီၤ, ဒ်ပမ့ၢ်ဟီၣ်ခိၣ်အသိး ပတၢ်ဘၣ်ထွဲဒီးဟီၣ်ခိၣ်အါန့ၣ်, အဃိသတးပမၤအါထီၣ်တၢ်လၢဟီၣ်ခိၣ်လီၤ. ဒ်အမ့ၢ်ဝဲဒၣ်နီၤ, ပပှ့ၤအါထီၣ်ဟီၣ်ခိၣ်, ပှၤတနီၤနီၤပှ့ၤဝဲဟီၣ်ခိၣ်အလီၢ်ခံကွဲးသၢကွဲးလွံၢ်ကွဲးယဲၢ်ကွဲး, တနီၤနီၤန့ၣ် ဝ့ၢ်တဝ့ၢ်န့ၣ် အဟံၣ်အိၣ်တဖျၢၣ်, ဝ့ၢ်တဝ့ၢ်န့ၣ် အဟံၣ်အိၣ်တဖျၢၣ်, မၤအါထီၣ်ဝဲတၢ်သ့ၣ်တဖၣ်န့ၣ်လၢဟီၣ်ခိၣ်, ဒီးတနီၤနီၤမၤအါထီၣ်ဝဲဒၣ် သိလ့ၣ်, သိလ့ၣ်န့ၣ်အိၣ်လံတခိၣ်လံ, သးလီအသီတခိၣ် အသီတခိၣ်ဘၣ်နီၤ, ပမၤအါထီၣ်တၢ်, ဒီးပဟံၣ်န့ၣ်ဒိၣ်လံ ပအဲၣ်ဒိးမၤဂ့ၤထီၣ်အံၤ ဒ်န့ၣ်စ့ၢ်ကီးနီၤ, ပမၤအါထီၣ်တၢ်န့ၣ် ဖျါဒၣ်ထဲလၢအါတက့ၢ် ပမၤအါထီၣ်တၢ်လၢနီၢ်ခိနီၢ်ခီဘၣ်နီၤ, နီၢ်ခိနီၢ်ခီလီၤနီၤ. အဃိသတးဒီးတနံၤညါအံၤန့ၣ်နီၤ, ပကြၢးပာ်သူၣ်ပာ်သးက့ၤလၢသူၣ်လၢသးမ့ၢ် ယဒိၣ်တုာ်ခိၣ်ပှဲၤလံဧါ, မ့ၢ်ယမၤအါထီၣ်တၢ်ထဲလဲၣ်ဘၣ်နီၤ, လၢသူၣ်လၢသးတကပၤဘၣ်နီၤ. အဃိသတးန့ၣ်ဒီးပအဲၣ်ဒိးမၤလိဒၣ်စှၤဘီလီၤ. လၢအိၣ်ဝဲဒၣ်အိၣ်ဒုးအိၣ်အဘီအါလီၤ ဘၣ်ဆၣ်ပမၤလိဒၣ်စှၤဘီလီၤနီၤ. တၢ်တၢတဘီန့ၣ် ပကမၤအါထီၣ်က့ၤပတၢ်အဲၣ်ကစၢ်ယွၤတက့ၢ်နီၤ. ပကမၤအါထီၣ်က့ၤပတၢ်အဲၣ်ကစၢ်ယွၤတက့ၢ်နီၤ. ကစၢ်ယွၤမ့ၢ်ပှၤလၢအဲၣ်ဆိပှၤနီၤ, အဝဲဒၣ်အဲၣ်ဆိပှၤတခီတၢၤလီၤ. ကစၢ်ယွၤအတၢ်အဲၣ်လၢပဖီခိၣ်န့ၣ်ဒိၣ်မးလီၤနီၤ. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်နီၤ, ပဝဲအဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ဘၣ်မနုၤအဃိသတးပအဲၣ်ကစၢ်ယွၤတကဲလဲၣ်နီၤ, ပအဲၣ်အီၤတုၤလီၤတီၤလီၤတကဲလဲၣ်နီၤ. တနံၤညါအံၤန့ၣ် ပတၢ်အဲၣ်ကစၢ်ယွၤန့ၣ် စှၤလီၤကွံာ်လၢကျဲမနုၤလဲၣ်ဘၣ်နီၤ. အဃိသတးန့ၣ် ယအဲၣ်ဒိး ဒုးသ့ၣ်နီၣ်ထီၣ်က့ၤလိာ်ပသး, ဘၣ်မနုၤအဃိသတးပတၢ်အဲၣ်ကစၢ်ယွၤန့ၣ်, ပတၢ်အဲၣ်ကစၢ်ယွၤန့ၣ် စှၤလီၤလၢကျဲဒ်လဲၣ်နီၤ. လံာ် 1 ယိၤဟၣ် အဆၢဒိၣ် 4, 16 န့ၣ် ပအဲၣ်တၢ်ကွံတၢ်လီၢ်အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ကစၢ်ယွၤမ့ၢ်ပှၤလၢအအဲၣ်ဆိပှၤနီၤ, အဃိသတးဒီးပဘၣ်သ့ၣ်ညါ တၢ်အဲၣ်ဆိလၢပဂီၢ်နီၤ, တၢ်အဲၣ်ဆိလၢပဂီၢ်. ပဝဲဒၣ်ပှၤဟီၣ်ခိၣ်ဖိကဒဲကဒဲန့ၣ် ပလိၣ်ဘၣ်ပှၤအဲၣ်ပှၤလီၤ. ပလိၣ်ဘၣ်ပှၤအဲၣ်ပှၤ, ဒ်န့ၣ်အသိးလီၤ. ကစၢ်ယွၤန့ၣ် အဝဲဒၣ်ကလိၣ်ဘၣ်စ့ၢ်ကီးပတၢ်အဲၣ်ဆၢက့ၤအီၤလီၤ. ပမ့ၢ်အဲၣ်ပှၤတဂၤန့ၣ် ပသးလီလၢအဲၣ်ဆၢက့ၤပှၤလီၤ, ဒ်န့ၣ်အသိးစ့ၢ်ကီးလီၤ. အဃိသတးန့ၣ် တနံၤညါအံၤန့ၣ် ဘၣ်မနုၤအဃိသတးပတၢ်အဲၣ်ကစၢ်ယွၤန့ၣ် စှၤလီၤလဲၣ်နီၤ, စှၤလီၤလၢကျဲဒ်လဲၣ်န့ၣ် ပကထံၣ်ပကသ့ၣ်ညါဘၣ်လီၤ. ဘၣ်မနုၤအဃိသတးပမ့ၢ်ပှၤဟီၣ်ခိၣ်ဖိအဃိသတးန့ၣ် ပတၢ်ဘၣ်ထွဲဒီးဟီၣ်ခိၣ်န့ၣ်အါ, ဒီးပတၢ်အဲၣ်ဟီၣ်ခိၣ်န့ၣ်အါ, ပတၢ်အဲၣ်ကစၢ်ယွၤန့ၣ် စှၤလီၤကွံာ်ဝဲဒၣ်. ဒီးပမ့ၢ်စိာ်ကွၢ်လၢစီၤပီၣ်တဖျၢၣ်အပူၤန့ၣ် ပမ့ၢ်ပာ်ထီၣ်ဝဲဒၣ်ကစၢ်ယွၤအတၢ်အဲၣ်တခီဒီးဟီၣ်ခိၣ်ဒီးယွၤန့ၣ် လၢကစၢ်ယွၤတခီန့ၣ်ကဖှံလီၤ. မ့မ့ၢ်လၢဘၣ်ဃးလၢဟီၣ်ခိၣ်ဒ်သိးမ့ၢ်ကတၢ်ကွဲန့ၢ်လွဲန့ၢ်ပှၤလၢကျဲအကလုာ်ကလုာ်ဘၣ်နီၤ, တၢ်သ့ၣ်တဖၣ်န့ၣ် ဒုးကဃၢဝဲလီၤ. အဃိသတးန့ၣ် မ့ၢ်တၢ်လၢအကီဒိၣ်မးလၢပကဘၣ်အဲၣ်ကစၢ်ယွၤလၢသူၣ်ကံၢ်သးလဲသးဒီဖျၢၣ်လီၤ. လံာ်မးသဲ 7 အဆၢဖိ 13, 14 န့ၣ် တဲဝဲဒၣ်, လဲၤနုာ်လၢကျဲစၢၤအုၣ်န့ၣ်တက့ၢ်. အဂ့ၢ်ဒ်အံၤ, ကျဲစၢၤမ့ၢ်အလဲၢ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂီၤန့ၣ်ဒီး ပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. မ့မ့ၢ်ကျဲစၢၤမ့ၢ်အအံၤဒီး ကျဲမ့ၢ်အဆံးလၢအဆှၢဝဲဆူတၢ်မူန့ၣ်ဒီး ပှၤလၢအထံၣ်န့ၢ်အီၤတဖၣ်အိၣ်စှၤဂၤလီၤ. မ့ၢ်ဝဲဒၣ်လီၤ. ကျဲအိၣ်ဝဲဒၣ်ခံဘိလီၤ. တၢ်လၢဟီၣ်ခိၣ်န့ၣ် ကျဲအိၣ်ဝဲခံဘိလီၤ. ကျဲအလဲၢ်ဒီးကျဲအအံၤလီၤ. ဘၣ်ဆၣ်ကျဲလၢအလဲၢ် လၢမ့ၢ်တၢ်မုာ်တၢ်ပၠီၣ်အကျဲ, တၢ်ထူးတၢ်တီၤအကျဲလၢဘၣ်တၢ်ဒါလီၤအီၤဒီးဖီဝါကစၢ် လၢတၢ်မုာ်တၢ်ပၠီၣ်သ့ၣ်တဖၣ် ကျဲဝဲန့ၣ် ပှၤလဲၤမုာ်ကတၢၢ်လီၤ. မတၤမးတလိၣ်ကွဲနၤဘၣ် နအဲၣ်ဒိးလဲၤလီၤ. ဘၣ်ဆၣ်ကျဲလၢအအံၤလၢမ့ၢ်ကစၢ်ယွၤအကျဲ လၢဆှၢပှၤဆူတၢ်မူထူယိာ်လၢမူခိၣ်ဘီမုၢ်န့ၣ် ကျဲဝဲန့ၣ်ကီခဲဒိၣ်မး လၢပှၤကဘၣ်ယီၢ်လီၤအီၤ, ဒီးပှၤယီၢ်အီၤတမုာ်ဘၣ်, ပှၤလဲၤအီၤတမုာ်ဘၣ်. ယထံၣ်ဘၣ်ဝဲဒၣ်တၢ်အဒိ တၢ်အနီၢ်ကီၢ်လၢ လဲၤခီဖျိတ့ၢ်အီၤ လၢအပူၤကွံာ်လၢယမၤတၢ်အဆၢကတီၢ် ပထံၣ်ဘၣ်ဝဲဒၣ် လၢပသဝီပူၤန့ၣ် လၢယလဲၤမၤတၢ်အသဝီပူၤန့ၣ် ဘၣ်တနံၤန့ၣ် ဘၣ်တၢ်မၤဝဲဒၣ်ပှဲၤအိၣ်လီအိၣ်သ့ၣ်တဖၣ် ဒ်ပှၤအံၤတဃၣ်ဖိသ့ၣ်တဖၣ် အဝဲအိၣ်ဒီးအပှဲၤလီသ့ၣ်တဖၣ်ဘၣ်နီၤ. အဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ် ပုၢ်ဒံၣ်စိာ်ဖိ ဒီးလဲၤဝဲဒၣ်ဒီဒူၣ်ဒီထၢ, ဒီးယကွၢ်ထွဲအဝဲသ့ၣ်လီၤ. တၢ်အံၤမ့ၢ်မ့ၢ်စဲဃဲလီၤ, ဟီၣ်ခိၣ် ဟီၣ်ခိၣ်နီၤ. ပမ့ၢ်တဲအီၤလဲၤဘါယွၤန့ၣ် တလဲၤဘၣ်, တဲဝဲဒၣ် အံၣ်သရၣ်မုၣ် ယတချုးဒံးဘၣ်, အိၣ်ခိးဒံးဘၣ်ညါဘၣ်နီၤ, တဲဟ့ၣ်ထီၣ်အတၢ်စံးဆၢတဂၤတမျိုး ဘၣ်ဆၣ် မ့မ့ၢ်လၢပှဲၤန့ၣ်နီၤ လဲၤဒီးအဖိဆံးလံၤပြံခဲလၢာ်ခဲဆ့, ဒီးအဝဲယကွၢ်က့ၤဒီးကဲထီၣ်တၢ်မၤလိမ့ၢ်စဲဃဲလီၤနီၤ. ကျဲလၢအအံၤ ပှၤကဘၣ်လဲၤအီၤန့ၣ် ကီဝဲခဲဝဲဒိၣ်မးန့ၣ်လီၤ. အဃိသတးန့ၣ်ဒီး ဒ်ပမ့ၢ်ဟီၣ်ခိၣ်အသိးဒီး ဟီၣ်ခိၣ်အသးန့ၣ်အိၣ်လၢပပူၤလီၤ. လံာ်မးသဲ 22 အဆၢဖိ 37, 39 န့ၣ် စံးဝဲဒၣ်ဒ်လဲၣ်, ကစၢ်ခရံာ်အတၢ်မၤလိာ် ဖဲန့ၣ်န့ၣ် ကစၢ်ခရံာ်အပျဲၢ်အဘီၣ်သံကွၢ် တၢ်မၤလိာ်အဒိၣ်ကတၢၢ်န့ၣ် ဖဲလဲၣ်တထံၣ်လဲၣ်. ဒီးဖဲန့ၣ်ကစၢ်ခရံာ်တဲအီၤဒ်လဲၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. ဒီးခံတထံၣ်တထံၣ်န့ၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်မၤလိာ်တခါအံၤန့ၣ် မ့ၢ်နၤယၤပမၤအီၤလၢပှဲၤဧါ, ယဲဒုးယမၤတလၢပှဲၤဘၣ်နီၤ. မ့ၢ်တၢ်မၤလိာ်လၢအကီဝဲခဲဝဲ, မ့ၢ်တၢ်မၤလိာ်လၢ ပကဘၣ်မၤအီၤန့ၣ်ကီဒိၣ်မးန့ၣ်လီၤ. ဒီးဖဲ 5 မိၤၡ့ အဆၢဒိၣ် 6 အဆၢဖိ 5 န့ၣ် တဲဝဲဒၣ် ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. အဝဲအံၤမ့ၢ်ဝဲဒၣ်ကစၢ်ယွၤမၢလိာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်တဲဘၣ်ဝဲဒၣ် လၢပကဘၣ်အဲၣ်ကစၢ်ယွၤလၢသူၣ်ကံၢ်သးလဲလၢသးဒီဖျၢၣ်ညါ, ဒီးတမ့ၢ်ထဲပှၤအံၣ်စရ့လးဖိဘၣ်, တဲဘၣ်စ့ၢ်ကီး ပဝဲနၤယၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ထါသးဝံၣ်လၢလံာ်သးဝံၣ်အပူၤလၢ 359 န့ၣ် ဘၣ်တၢ်ကွဲးအီၤန့ၣ် ပသးဝံၣ်ဘၣ်ကိးဂၤဒဲး လၢမ့ၢ်ဝဲစၢ်ဧၢ မၤအါထီၣ်က့ၤယတၢ်အဲၣ်နၤ, ပှၤကွဲးထါသးဝံၣ်အဝဲန့ၣ် ယတဖးဘၣ်အဂ့ၢ်ဘၣ်နီၤ. ဘၣ်ဆၣ်သနာ်က့ဒီးယတၢ်ဆိကမိၣ်န့ၣ် အဝဲဒၣ်ကသ့ၣ်ညါလီၤက့ၤအသးလၢတၢ်အဲၣ်ကစၢ်ယွၤန့ၣ် စံးဝဲစှၤဝဲအဃိသတးဒီးကွဲးဝဲထါသးဝံၣ်အဖျၢၣ်ဖိအံၤနီၤ. စၢ်ဧၢ မၤအါထီၣ်က့ၤယတၢ်အဲၣ်နၤ, ယဃ့ကညးစုာ်စုာ်အိၣ်ဒိကနၣ်, စၢ်ဧၢ မၤအါထီၣ်က့ၤယတၢ်အဲၣ်နၤ, အတၢ်ဒီတယုၢ်ညါန့ၣ် အိၣ်ထဲစၢ်ဧၢ မၤအါထီၣ်က့ၤယတၢ်အဲၣ်နၤလီၤ. အဃိသတးတနံၤညါအံၤန့ၣ် မ့ၢ်ဘၣ်မနုၤအဃိသတးပတၢ်အဲၣ်ကစၢ်ယွၤန့ၣ် စံးဝဲစှၤဝဲလဲၣ်, အိၣ်ဝဲဒၣ်လၢကျဲအကလုာ်ကလုာ်ဘၣ်နီၤ. ပကထံၣ်ဘၣ်လၢမုၢ်မဆါတနံၤညါန့ၣ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ် လဲၤထီၣ်လဲၤထီဝဲဒၣ်, ဒီးတကပၤန့ၣ်ဒုး မ့ၢ်တၢ်လၢအဂ့ၤဝဲ, တကပၤန့ၣ်ဒုးမ့ၢ်တၢ်လၢအဒုး ယံၤကွံာ်ကွၢ်ဒီးကစၢ်ယွၤဘၣ်နီၤ, မ့ၢ်တၢ်လၢအထုးမၤဟးဂီၤပှၤသ့ဝဲဘၣ်နီၤ. ပကကွၢ်က့ၤတၢ်အဒိဆံးဆံးဖိလၢအမ့ၢ်ဝဲဒၣ် phone လၢမုၢ်မဆါတနံၤညါအံၤ ပှၤကိးဂၤဒဲးဖီၣ်ဝဲ, စးထီၣ်လၢအဒိၣ်တုၤလၢအပြံကဒံပြကဒီး ပှၤဖီၣ် phone သ့ကိးဂၤဒဲးလီၤ. ဒီးတုၤမ့ၢ်ပဖိပလံၤသ့ၣ်တဖၣ်န့ၣ် မ့ၢ်တူၢ် phone မ့ၢ်ကွၢ် phone န့ၣ် နကိးအီၤတဟူဘၣ်, မ့ၢ်နကိးအီၤတဟူစဲဃဲးဘၣ်, ဝံၤဒီးအခံန့ၣ်ဃၢဒိၣ်မး. ပမ့ၢ်တဲအီၤလၢ ကလဲၤတၢ်တခါခါဂ့ၤ, ကမၤတၢ်တခါခါဂ့ၤ, ကလဲၤဆူတၢ်ဘူၣ်တၢ်ဘါဂ့ၤ, ပကဘါယွၤလီၤ. တတီပှၤတစံၣ်လီၤလၢဟံၣ်ဖီခိၣ်ဘၣ်. တၢ်သ့ၣ်တဖၣ်န့ၣ် မၤအသး, ဒီးမ့ၢ်တၢ်လၢအထုးဃၢက့ၤပှၤတကပၤဒ့လီၤလၢဟီၣ်ခိၣ်လီၤဘၣ်နီၤ. အန့ၣ်ပထံၣ်ဘၣ်တၢ်အဒိလၢဘူးဘူးဖိလၢပဟံၣ်ပူၤဃီပူၤလီၤ. ပဖိတဖၣ်န့ၣ် မ့ၢ်ကွၢ် phone န့ၣ် နကိးအီၤန့ၣ် နးဒိၣ်မးန့ၣ်လီၤ. ဒီးပှၤသးပှၢ်အထါအိၣ်ဝဲဒၣ်ဒ်လဲၣ်န့ၣ် တဲဝဲဒၣ်, ဒိးနနၢ်လၢထံလီၤဆူမိၢ်ကိးပၢ်ကိးတနၢ်ဟူ, ဒိးနနၢ်လၢထံလီၤယွၤမိၢ်ကိးပၢ်ကိးတသ့ၣ်ညါနီၤ. အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ် တုၤပလီၤဘျၢပသးဆူဟီၣ်ခိၣ်အတၢ်ကွဲနုာ်လၢန့ၣ် ပှၤသ့ၣ်တဖၣ်န့ၣ် တၢ်သီၣ်အတီအလိၤအဂ့ၤအဝါသနာ်က့န့ၣ် ပနၢ်ဟူအီၤတသ့ဘၣ်နီၤ. ကလီၤဆှံကွံာ်ဆူမုၣ်ကီၤလံၢ်အသိၣ်ကီးတြၤအပူၤဒီး ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ပကသ့ၣ်ညါဘၣ်လၢ ဆၢကတီၢ်ခဲအံၤ မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါမ့ၢ်သီၣ်ထီၣ်နာ်က့န့ၣ် ပဖိပလံၤသ့ၣ်တဖၣ်န့ၣ် အဝဲသ့ၣ်ကွၢ် phone န့ၣ် တကနၣ်ကစၢ်ယွၤအကလုၢ်ကထါဘၣ်. ယမ့ၢ်တဲဒၣ်ဘၣ်တဘၣ်ဒ်သ့ၣ်ညါဘၣ် ကဘၣ်လီၤ. ကွၢ်လီၤတၢ်အဂၤလီၤ. တၢ်ဟီသရၣ်တၢ်စံၣ်တဲၤတဲလီၤလၢ သရၣ်သမါသ့ၣ်တဖၣ် တၢ်သိၣ်လိလံာ်စီဆှံနာ်က့လၢ phone ပူၤအိၣ်ခဲလၢာ်အပံဆံလီၤ. ဘၣ်ဆၣ်သနာ်က့ဒီး အါတက့ၢ်ဘၣ်နီၤ, အါတက့ၢ်ဒ် ကကွၢ်ဒၣ်တၢ်အုၣ်ဂၤလီၤ. မ့မ့ၢ်တၢ်ကစီၣ်န့ၣ် မ့ၢ်ကွၢ်ဒီးမ့ၢ်တိတၢ်ကစီၣ်ဒီး ပှၤကၠီၣ်ဝံၤလီၤ. တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးမ့ၢ်နၢ်ဟူကစၢ်ယွၤအကလုၢ်ကထါနာ်က့န့ၣ် တၢ်သိၣ်တၢ်သီ ယွၤအကလုၢ်ကထါတၢ်မ့ၢ်တၢ်တီန့ၣ် အဝဲသ့ၣ်တဖၣ်န့ၣ် တနၢ်ဟူဝဲလၢၤဘၣ်နီၤ. အဝဲဒၣ်ပတဲဒ်လဲၣ်, တၢ်သ့ၣ်တဖၣ်န့ၣ် ဒုးယံၤပှၤဒီးကစၢ်ယွၤန့ၣ်လီၤ. တုၤတၢ်ဟီၣ်ခိၣ်အတၢ်ကွဲန့ၢ်လွဲန့ၢ်ပှၤ လၢအမ့ၢ်ထံလီၤဆူ လၢအမ့ၢ်ဝဲဒၣ်တၢ်မနုၤလဲၣ် ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်, တၢ်သ့ၣ်တဖၣ်န့ၣ်မ့ၢ်နီၤ, မ့ၢ်ပနၢ်တအၢလိာ်လီၤ. တၢ်သ့ၣ်တဖၣ်န့ၣ် မ့ၢ်ဘူးဒီးပှၤဘီဒုးပနၢ်တံာ်တၢၤမ့ၢ်နီၤ, ပတနၢ်ဟူက့ၤ ယွၤအတၢ်ကိးပှၤဘၣ်နီၤ. ဒီးပကထံၣ်ဘၣ်လၢလံာ်မးသဲ 19 အပူၤစ့ၢ်ကီးန့ၣ် ကစၢ်ခရံာ် အဝဲဒၣ် ပှၤထူးပှၤတီၤတဂၤမ့ၢ်နီၤ, သံကွၢ်ဝဲကစၢ်ခရံာ် ဒ်သိးယကအိၣ်ဒီးတၢ်မူထူယိာ် ယကဘၣ်မၤဒ်လဲၣ်. ကစၢ်ခရံာ်တဲအီၤ တၢ်မ့ၢ်မိၣ်ပိာ်နသး လၢယခံမ့ၢ်နီၤ, တၢ်မ့ၢ်မိၣ်လဲၤနုာ်နသးလၢမူခိၣ်အပူၤန့ၣ် တိၢ်နီၣ်ဖံးဃာ်ယတၢ်မၤလိာ်သ့ၣ်တဖၣ်, မၤသံတၢ်တဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, ယူးယီၣ်နမိၢ်နပၢ်, အဲၣ်ပှၤလၢနဃၢၤဒ်နအဲၣ်လီၤနသး. ဒီးအဝဲတဲဝဲဒၣ် တၢ်သ့ၣ်တဖၣ်န့ၣ် ယတိၢ်န့ၢ်လၢယဖိသၣ်ကတည်းကလံ. ဒီးကစၢ်ခရံာ်စံးအီၤ မ့ၢ်စံးဒ်န့ၣ်အိၣ်တ့ၢ်ဒံး, နတၢ်ထူးတၢ်တီၤလၢအိၣ်ဒီးနၤန့ၣ် ဆါလီၤကွံာ်ခဲလၢာ်, ဒီးဟ့ၣ်လီၤဆူပှၤဖှီၣ်ဖိယာ်တက့ၢ်, ပှၤဖှီၣ်ဖိယာ်ဖိတက့ၢ်နီၤ. ဖဲန့ၣ်တၢ်လၢအဘျး, တၢ်လၢအဘျးဒီးပှၤတဂၤအံၤန့ၣ် အဝဲဘျးဝဲဒၣ်လၢတၢ်မနုၤလဲၣ်, တၢ်ထူးတၢ်တီၤ အကတၢၢ်န့ၣ်က့ၤလၢအတၢ်ထူးတၢ်တီၤဒီး အဝဲဒၣ်အသးတစဲ လၢဝဲဒၣ်လၢကဘၣ်ပိာ် ကလဲၤဆူတၢ်မူထူယိာ်ပူၤဘၣ်နီၤ. အဝဲအံၤမ့ၢ်တၢ်လၢမၤတံာ်တာ်ပှၤ, မၤစှၤလီၤကွံာ်ပတၢ်အဲၣ်ကစၢ်ယွၤသ့ၣ်တဖၣ်နီၤ. တၢ်အဒိဝဲဒၣ်တခါန့ၣ်တဘျီန့ၣ်ဒီး သရၣ် D.L. Moody န့ၣ်ဒီး အဝဲဒၣ်ကဘၣ် ပှၤမၢအီၤလၢကဘၣ်လဲၤတဲဝဲဒၣ်တၢ်သးခုကစီၣ်လၢပှၤထူးပှၤတီၤဖးဒိၣ်တဂၤလၢအဆါဝဲဒၣ်နးနးကလဲာ်ဘူးလၢအကသံဝဲဒၣ်အဆၢကတီၢ်. ဖဲန့ၣ်ဘီန့ၣ် သရၣ်န့ၣ်လဲၤဝဲဒၣ်ဒီး လဲၤတဲပၠးဝဲဒၣ်ပှၤထူးပှၤတီၤဖးဒိၣ်တဂၤအံၤန့ၣ် ကသံလံမ့ၢ်နီၤ. အဃိသတးန့ၣ် အဝဲဘၣ်လဲၤတဲဘၣ်ဝဲဒၣ်သးခုကစီၣ်အဂ့ၢ်ဒီး လဲၤတဲပၠးဝဲဒၣ် မူခိၣ်အဘီအမုၢ်အဂ့ၢ်လၢတၢ်သူၣ်စူၤသးစူၤအပူၤ တဲဝဲဒၣ်အါယၤပါယၤလီၤ. ဘၣ်ဆၣ်ပှၤထူးပှၤတီၤတဂၤအံၤန့ၣ်ဒီး ဘံတဂၤအမဲာ်လီၤ မ့ၢ်တအိးထီၣ်အမဲာ်ချံဘၣ်. ဝံၤဒီးလၢအစုညါသးအပူၤန့ၣ် အဝဲဆှီတံၢ်ဃာ်ဝဲဒၣ် တၢ်တခါန့ၣ်မ့ၢ်နီၤ, ဆှီတံၢ်ဃာ်ဝဲတၢ်တခါန့ၣ် ဃံဃံလီၤ. ဒီးဖဲန့ၣ်န့ၣ် သရၣ်န့ၣ် အဝဲစံၣ်တဲၤတဲလီၤတၢ်လၢမူခိၣ်အဘီအမုၢ်ဂ့ၤ တဲဝဲဒၣ်အီၤလၢကစၢ်ယွၤအဂ့ၢ်န့ၣ် တဲဝဲအါယၤပါယၤဒီး တဲတဲတဲဝဲတုၤလၢ ပှၤတဂၤန့ၣ် ဒ်လဲၣ် ဘံတဂၤအမဲာ်ဆှီတံၢ်ဃာ်အစုဝဲတုၤလၢပှၤတဂၤန့ၣ် အသးဟးထီၣ်. ဒီးဖဲန့ၣ်န့ၣ် ပှၤလဲၤကွၢ်လၢအစုညါသးပူၤန့ၣ် အဝဲဆှီတံၢ်ဃာ်တၢ်မနုၤလဲၣ်န့ၣ် အဝဲဆှီတံၢ်ဃာ်ဝဲဒၣ်အတၢ်ထူးတၢ်တီၤအနီၣ်ဝံာ်ခံမ့ၢ်နီၤ. အခီပညီန့ၣ် အတၢ်ထူးတၢ်တီၤအတလါအသီၣ်ပူၤန့ၣ် အဖီၣ်တံၢ်ဃာ်ဃံဃံတုၤလၢအသံလီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်တၢ်ဝဲအံၤ လၢတၢ်ဂ့ၢ်ဝဲအံၤအဃိသတးနီၤ. ဖျါလၢပှၤထူးပှၤတီၤတဂၤအံၤန့ၣ် သရၣ်ဟ့ၣ်အီၤတၢ်ကစီၣ်မနုၤက့န့ၣ် အဝဲတသးစဲဝဲဘၣ် ဒီးအတၢ်ထူးတၢ်တီၤ သးစဲဒၣ်လၢအတၢ်ထူးတၢ်တီၤလီၤ. အဃိသတးဒီးပကွၢ်က့ၤမုၢ်မဆါတနံၤညါအံၤ ပဝဲခရံာ်ဖိ အိၣ်ဝဲဒၣ်အါမး, အိၣ်ဒံးဝဲဒၣ်အါမးလၢပနၢ်ဟူတၢ်ကစီၣ် ကစၢ်ယွၤအကလုၢ်ကထါ, ဘၣ်ဆၣ်တနီၤနီၤန့ၣ် တပာ်နၢ်ဟူအသးန့ၣ်အိၣ်ဝဲ, လဲၤဒၣ်ဒ်တၢ်မိၣ်လဲၤအသးမ့ၢ်နီၤ, လဲၤဒၣ်လၢအကျဲဒီးအကစၢ်မ့ၢ်နီၤ, ပှၤသးပှၢ်တဲဝဲဒၣ် ပနာ်အီၣ်ဆၣ်အီၣ် အတိာ်ကျိၤသီၣ်သီၣ်ဒီးအတၢ်အ့ၣ်, မုၢ်မဆါတနံၤညါအံၤ တၢ်မၤအသးဒ်န့ၣ်အိၣ်ဝဲဒၣ်နီၤ. အဃိသတးဒီးတနံၤညါအံၤန့ၣ် ပကအၢၣ်လီၤပသးလၢယၤဒုးယအဲၣ်ကစၢ်ယွၤလၢယသးဒီဖျၢၣ်ညါလီၤနီၤ, မ့ၢ်ပတဲဘူၣ်ကစီဒီဧါနီၤ, ယဲဒုးယတဲတဘူၣ်ဘၣ်နီၤ, ဘၣ်မနုၤအဃိသတးလဲၣ်, တၢ်တလၢတပှဲၤသ့ၣ်တဖၣ်အိၣ်အါမးလၢယတမၤဘၣ်အီၤလီၤနီၤ. တုၤပအဲၣ်ကစၢ်ယွၤန့ၣ်နီၤ ကယဲၢ်အကလုၢ်ကထါအတၢ်မၤလိာ်သ့ၣ်တဖၣ်န့ၣ် ပကဘၣ်တိၢ်န့ၢ်မူထွဲ ဒီးမၤထွဲအီၤတကးဘၣ် ပကဘၣ်အဲၣ်ပှၤလၢပဃၢၤ ဒ်ပအဲၣ်လီၤပသးနီၤ. ပတၢ်အဲၣ်ကစၢ်ယွၤန့ၣ်နီၤ စှၤလီၤကွံာ်ဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ယအဲၣ်ဒိးတဲလီၤလၢယဟံၣ်ဖိဃီဖိလီၤနီၤ, ယဝဲၢ်ခွါအိၣ်တဂၤ, ယဝဲၢ်ခွါတဂၤန့ၣ်နီၤ အဝဲကဲထီၣ်ပှၤခရံာ်ဖိဖးယံာ်လံ, ပဝဲဒၣ် အဝဲလီၤစၢၤလၢမိၢ်ပၢ်န့ၣ်မ့ၢ်ပှၤခရံာ်ဖိလီၤ. ဘၣ်ဆၣ်သနာ်က့န့ၣ် ယဝဲၢ်တဂၤန့ၣ်နီၤ ယထံၣ်ဘၣ် တခါန့ၣ် ယသးတမုာ်ဘၣ်နီၤ, ယသးန့ၣ်တမုာ်ဘၣ်. အဝဲန့ၣ်တဘူၣ်ထူဘါယွၤဘၣ်, ကဲထီၣ်ပှၤခရံာ်ဖိဘၣ်ဆၣ်သနာ်က့ အိၣ်ဒ်သိးလၢၢ်တဖျၢၣ်လၢနတၢလီၤဒီးအိၣ်ဖဲန့ၣ်လီၤ, တဟူးတဂဲၤဘၣ်, ခရံာ်ဖိလၢအတဟူးတဂဲၤဘၣ်မ့ၢ်နီၤ. အဝဲဒၣ်န့ၣ် တလဲၤဘူၣ်ထူဘါယွၤဘၣ်, ယဆိကမိၣ်ဒီနံၣ်မးန့ၣ် ကလဲၤဘါယွၤတဘျီလီၤ. အဝဲန့ၣ်န့ၣ် ယအဲၣ်ဒိးတဲလၢ ခရံာ်ဖိဒ်အံၤသ့ၣ်တဖၣ်န့ၣ် အိၣ်ဒံးဝဲဒၣ်လၢမုၢ်မဆါတနံၤညါအံၤ, ယသးတမုာ်ဘၣ်နီၤ, ယမ့ၢ်တူၢ်တၢ်ဒီးတဘျီတဘျီဒီး ယတဲအီၤထီဘိလီၤနီၤ, ဘါကီယွၤ, အိၣ်ဘှံးနံၤန့ၣ် ပာ်စီဆှံကီအီၤ, အဝဲတဲအိၣ်ဘှံးနံၤသးလဲၤလၢခုးကျါပူၤဘၣ် ယတဲဃုာ်မးတမုာ်လၢ တၢ်ဒ်န့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်နီၤ, အိၣ်ဒံးဝဲဒၣ်မ့ၢ်နီၤ. အဃိသတးန့ၣ်နီၤ ပသ့ၣ်ညါလၢတၢ်သ့ၣ်တဖၣ်အံၤခဲလၢာ် မ့ၢ်တၢ်လၢအမၤတံာ်တာ်ပှၤလၢပတၢ်အဲၣ်ကစၢ်ယွၤန့ၣ်လီၤ. အဃိသတးန့ၣ်ဒီး လၢပကဘၣ်မၤအါထီၣ်က့ၤ ပတၢ်အဲၣ်ကစၢ်ယွၤနီၤ, တနံၤညါအံၤ ပတၢ်အဲၣ်ကစၢ်ယွၤမ့ၢ်ဆံးဝဲဆှီဝဲန့ၣ်နီၤ ပကမၤအါထီၣ်က့ၤ ပတၢ်အဲၣ်ကစၢ်ယွၤဒီး ပကဃ့ဘါထုကဖၣ်လၢကစၢ်ယွၤဧၢ ဒုးအါထီၣ်က့ၤပတၢ်အဲၣ်နၤမ့ၢ်နီၤ, သးလၢအဲၣ်နၤကအါထီၣ်မ့ၢ်နီၤ, သးလၢအယံၤဒီးဟီၣ်ခိၣ်န့ၣ်မ့ၢ်နီၤ ကစှၤလီၤကွံာ်ကီးနီၤ, ဒ်န့ၣ်စ့ၢ်ကီးမ့ၢ်နီၤ. အဃိသတးဒီး ပကမၤအါထီၣ်က့ၤပတၢ်အဲၣ်ကစၢ်ယွၤ, ပကမၤစှၤလီၤကွံာ်ပတၢ်အဲၣ်ဟီၣ်ခိၣ်န့ၣ်တက့ၢ်နီၤ. ဒီးတၢ်ခံဘီတဘီန့ၣ် ပကမၤအါထီၣ်က့ၤတၢ်မနုၤလဲၣ်, ပကမၤအါထီၣ်ဝဲဒၣ်တၢ်ထုကဖၣ်လီၤ. တနံၤညါအံၤန့ၣ် တၢ်ထုကဖၣ်မ့ၢ်တၢ်လၢအကါဒိၣ်ဒိၣ်မး, ပက့ၤကွၢ်က့ၤ တၢ်ထုကဖၣ်န့ၣ် မ့ၢ်တၢ်ကတိၤတၢ်ဒီးကစၢ်ယွၤ, မ့ၢ်တၢ်ကတိၤတၢ်ဒီးကစၢ်ယွၤ, ဒီးမ့ၢ်တၢ်ထုကဖၣ်န့ၣ် မ့ၢ်တၢ်လၢအစိာ်ပှၤလၢပတၢ်အိၣ်မူပူၤလၢကဒုးပူၤဒုးဖျဲးပှၤလၢတၢ်ကီတၢ်ခဲတၢ်နးတၢ်ဖှီၣ်မ့ၢ်နီၤ. တနံၤညါအံၤ ပဘၣ်မၤအါထီၣ်ပတၢ်ထုကဖၣ်, မ့တမ့ၢ်လၢတၢ်ထုကဖၣ်ဆှၢပှၤလၢကျဲဒီတဘိန့ၣ် ပလဲၤခီဖျိပတၢ်အိၣ်မူတသ့ဘၣ်နီၤ. တၢ်ထုကဖၣ်န့ၣ် ဒုးမူပှၤ, တၢ်ထုကဖၣ်န့ၣ် ဒုးပူၤဖျဲးပှၤလၢတၢ်ဂ့ၢ်အကလုာ်ကလုာ်, ဒုးပူၤဖျဲးပှၤလၢတၢ်သးလီၤဘှံးလီၤတီၤ, ဒုးပူၤဖျဲးပှၤဒီးတၢ်တူၢ်တၢ်မဲာ်ဆှးသ့ၣ်တဖၣ် လၢတၢ်ဂ့ၢ်အကလုာ်ကလုာ်, ပဝဲဒၣ်သ့ၣ်တဖၣ်န့ၣ် ပဘါထုကဖၣ်ကစီဒီ, ဘၣ်ဆၣ်သနာ်က့န့ၣ် ပဘါထုကဖၣ်တဘျီဘျီန့ၣ် ဖဲပလိၣ်ဘၣ်တၢ်အခါမး ပဘါထုကဖၣ်, ဒီးမ့တမ့ၢ်အီၤန့ၣ် ဖဲပဘၣ်ကီဘၣ်ခဲ ပကွၢ်ဆၢၣ်မဲာ်တၢ်အခါ ပတူၢ်ပစ့တအိၣ်အခါမး ပဘါထုကဖၣ်, ဒီးမ့တမ့ၢ်အီၤန့ၣ် ဖဲလၢ ပသူၣ်ပသးလီၤဘှံးလီၤတီၤအဆၢကတီၢ် အခါန့ၣ် ပဘါထုကဖၣ် တဘၣ်မ့ၢ်ဒ်န့ၣ်ဘၣ်နီၤ. တုၤပဘါထုကဖၣ်တၢ်လံန့ၣ် ပတၢ်ထုကဖၣ်ဒီးပတၢ်ကတိၤတၢ်ဒီးကစၢ်ယွၤန့ၣ် ကဘၣ်မ့ၢ်ဝဲဒၣ်လၢ သူၣ်လၢသးလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်ဒီး ပကတိၤတၢ်ဒီးအီၤ ပစံးဘျုးအီၤဘၣ်နီၤ, ကိးနၣ်ရံၣ်ကိးဆၢကတီၢ်ဒဲး လၢအဆၢတထီၣ်တဲာ်ဘၣ်ဘၣ်နီၤ, ကဘၣ်မ့ၢ်တၢ်ဒ်န့ၣ်လီၤ. အဃိသတးန့ၣ် လံာ်မးသဲ အဆၢဒိၣ် 6 အဆၢဖိ 6 န့ၣ်တဲဝဲဒၣ် မ့မ့ၢ်နဲဒၣ်အံၤတုၤနဘါထုကဖၣ်ဒီး လဲၤနုာ်လၢနဒၢးပူၤ ဒီးကးတံာ်ဃာ်နတြဲၤ, ဒီးဘါထုကဖၣ်လၢနပၢ်လၢအအိၣ်လၢတၢ်ခူသူၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. အဲၣ်ဒိးတဲဝဲဒၣ်လၢ တုၤမ့ၢ်ပဘါထုကဖၣ်တၢ်န့ၣ် ကဘၣ်မ့ၢ်ဝဲဒၣ် ပလဲၤနုာ်ဆူဒၢးပူၤနီၤ, အခီပညီပဘၣ်ကးတံာ်ဃာ်ပသးအတြဲၤမ့ၢ်နီၤ. တဘျီဘျီပဘါထုကဖၣ်န့ၣ် ပသးအိၣ်လၢခိလီၤ ပှၤဟဲဆါအီၤတၢ် တၢ်မနုၤလဲၣ် ပေါင်းစည်းဧါ မ့ၢ်တၢ်မနုၤတၢ်ဘါအီၤန့ၣ် ပနၢ်ဟူခဲလၢာ် ပဘါနာ်က့ ဘါနာ်က့ ဘါလီၤ, ပနာ်န့ၣ်အိၣ်လၢတၢ်ချၢလီၤ. တဘျီဘျီယဲနာ်က့ ယဘါယွၤဒ်န့ၣ်လီၤ. တဘျီန့ၣ် ယဘါထုကဖၣ်လၢဒၢးပူၤမုၢ်ဆါခီမ့ၢ်နီၤ, ယက့ၤနုာ်ဆူတၢ်ထုကဖၣ်, ဒီးယက့ၤနုာ်ဒီးယသးပ့ၤနီၣ်ဘၣ်ယသးလၢ ယမၤလိာ်တံၢ်ဃာ်ညၣ်အဖိတခါန့ၣ် ယသးပ့ၤနီၣ်ဃာ်လၢယတဲဘၣ်ယဖိယလံၤမ့ၢ်နီၤ, ပှၤမ့ၢ်ဟဲစိာ်ညၣ်န့ၣ် ဒီးဟံးလိာ် ယသးပ့ၤနီၣ်တဲအီၤ, အဃိသတးဒီးဖဲန့ၣ်န့ၣ်နီၤ ယဘါထုကဖၣ် ဘါထုကဖၣ် ဘါထုကဖၣ်တဝာ်ဘီန့ၣ် ပှၤတဂၤဟဲကိးယၤအညါအညါဒီး နမၤလိာ်ညၣ်ဖိဘီဒုန့ၣ် ယဘၣ်ဂဲၤဆၢထၢၣ်ဟဲက့ၤပှ့ၤညၣ်တဘျီ, အံၤတဘျီတခီၣ်န့ၣ်မ့ၢ်တၢ် ပတကးတံာ်ဃာ်ပသးအတြဲၤဘၣ်, ပလဲၤနုာ်ဆူပတၢ်ထုကဖၣ်ဒၢးန့ၣ် ကဘၣ်မ့ၢ်ဝဲဒၣ်တၢ်လၢအဘံၣ်အဘၢ, ပကးတံာ်ဃာ်ပသးအတြဲၤခဲလၢာ် ပတနၢ်ဟူတၢ်နီတမံၤဘၣ်, အန့ၣ်ယၤဒီးကစၢ်ယွၤလီၤ, ပသးကမ့ၢ် ပသးကဘၣ်စၢၢ်ဆၢဒ်န့ၣ်မ့ၢ်နီၤ, အဃိသတးန့ၣ်နီၤ လံာ်စီဆှံတဲပှၤလၢ ပကဘၣ်ကးတံာ်ဃာ်ပသးအတြဲၤမ့ၢ်နီၤ, ပကးတံာ်ဃာ်တြဲၤ လၢပတၢ်ဘါထုကဖၣ်အပူၤနီၤ ပပၢ်လၢအိၣ်လၢတၢ်ခူသူၣ်န့ၣ် ကဟ့ၣ်လီၤပှၤလီၤ. အဃိသတးန့ၣ်ဒီး ယအဲၣ်ဒိးတဲလၢတၢ်ထုကဖၣ်န့ၣ် ပကဘၣ်စိာ်အီၤထီဘိလၢပတၢ်အိၣ်မူ ပဘၣ်ကတိၤတၢ်ဒီးကစၢ်ယွၤတချုးလၢပလဲၤပက့ၤခဲလၢာ်မ့ၢ်နီၤ, ယအဲၣ်ဒိးတဲလၢမဟါကၢၣ်ဖဲပလဲၤတၢ်ဖျီအဆၢကတီၢ်န့ၣ် ယဖိဒိၣ်ခွါတဂၤန့ၣ်နီၤ ပလဲၤပဟဲက့ၤ, ပဟဲက့ၤန့ၣ် ပကါတတြီၢ်ဘၣ်အဃိသတးန့ၣ် အဝဲသ့ၣ်န့ၣ် ဟဲက့ၤသၢဂၤလၢလဲၤကါလီၤနီၤ, ယဖိဒိၣ်ခွါန့ၣ် အဝဲဘၣ်တၢ်ကိးသံကွၢ်သံဒိးအီၤလၢ သုးမုၢ်သံၣ်ဘိသ့ၣ်တဖၣ်လီၤ. ဖဲန့ၣ်န့ၣ်နီၤ တၢ်ကိၢ်တၢ်ဂီၤန့ၣ်ဘၣ်ပှၤ, ဒီး ကါအဝဲဒိးကလဲၤကါတခိၣ်န့ၣ် ပမါပံတ့န့ၣ် အဝဲဆဲးပှၤဖိလီၤ တဲဝဲဒၣ်ဒီး အဝဲန့ၣ် တၢ်န့ၣ် ယဖိဒိၣ်ခွါန့ၣ်မ့ၢ် အဝဲတဲဒၣ်လၢသုးကိးတံာ်ဃာ်အီၤဒီး သံကွၢ်အီၤတၢ်န့ၣ် တံာ်တာ် 1 နၣ်ရံၣ်လံန့ၣ် ဖဲန့ၣ်တၢ်ကိၢ်တၢ်ဂီၤဘၣ်ပှၤ, ဒီးပဘါထုကဖၣ်သကိး, ဒီးပတံၤသးနာ်က့ဘါထုကဖၣ်, ဒီးဖဲန့ၣ်န့ၣ် အဝဲလၢကစၢ်ယွၤအဘျုးအဖှိၣ်အဃိသတးဒီး အဝဲ ဟဲက့ၤဘၣ်က့ၤဝဲ, အဘီဒုယဟဲက့ၤသံကွၢ်တၢ်ဂ့ၢ်တၢ်ကျိၤ ယတဲအီၤပှၤသံကွၢ်နၤတၢ်မနုၤတၢ်မနုၤမ့ၢ်နီၤ အဝဲတဲပျးပှၤ, ဒီးဖဲန့ၣ်န့ၣ်နီၤ အဝဲတဲဝဲဒၣ်ဒီး ပှၤသံကွၢ်သးတၢ်တဂၤန့ၣ် အတၢ်ကိးသး အတၢ်ခွဲးသးဘ့ၣ်ဝဲ တၢ်ဘံၣ်ပျးသးလၢအမဲာ်ဖိ, ယတဲအီၤဒီးပှၤဘံၣ်ပျးနမဲာ် ပှၤခွဲးနဘ့ၣ်ထဲန့ၣ်ယါဒီး ပှၤဃ့အီၣ်နၤတူၢ်လီၤမး တဲသးတီမးတဘၣ်, တဲဝဲဒၣ် ဒ်န့ၣ်စ့ၢ်ကီးမ့ၢ် ဘီဒုန့ၣ် အိၣ်ထူးအိၣ်ထး ဘီဒုတဲယၤတသ့ဘၣ်မ့ၢ်နီၤ, ဒီးဖဲန့ၣ် ဘီဒုန့ၣ်ဒီး လၢခံကတၢၢ်တၢ်သံကွၢ်လၢယသံကွၢ်အီၤ ယတဲအီၤ နဂဲၤဆၢထၢၣ်ဂီၤခီ နသးဟဲက့ၤနဘါယွၤ, ယတဘါယွၤဘၣ်ဒီး ဂဲၤဆၢထၢၣ် မိၢ်တီမးတၢ်ပျၢ်မဲာ်ဘီဃ့ၢ်လိာ်လီၤ. ယတဲအီၤ အဝဲန့ၣ်ကစၢ်ယွၤသိၣ်လိနၤ, နတၢ်အိၣ်မူပူၤနလဲၤနက့ၤ နဆၢထၢၣ်နဆ့ၣ်နီၤ နကဘၣ်ပျဲကစၢ်ယွၤလၢမဲာ်ညါ, ဘါထုကဖၣ်ဝံၤမးလဲၤ, အဝဲန့ၣ်အဲၣ်ဒိးတဲလၢ တၢ်ထုကဖၣ်မ့ၢ်တပာ်န့ၣ် ပှၤဝဲန့ၣ်န့ၣ် ပှၤလၢအလဲၤတၢ်ဒီး လဲၤတၢ်လၢတၢ်ထုကဖၣ်တပာ်ဘၣ် ကစၢ်ယွၤတပာ်န့ၣ် ပှၤဝဲန့ၣ် ဒုး ပတဲဒ်လဲၣ် မၢဂီၤနီၤ ဖးဒိၣ်ညါမ့ၢ်နီၤ. အဃိသတးန့ၣ် တၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်လၢပသးသမူတၢ်လဲၤပူၤန့ၣ်လီၤ. လၢလံာ်စီဆှံပူၤန့ၣ် ပကထံၣ်ဘၣ်ပှၤအါဂၤ လၢအအိၣ်ဒီးတၢ်ထုကဖၣ်သပှၢ်ပှၢ် ဒီးလဲၤတၢ်လၢတၢ်ထုကဖၣ် လဲၤတၢ်ဒီးကစၢ်ယွၤအဃိသတးန့ၣ် ဘၣ်ဆိၣ်ဂ့ၤ ပူၤဖျဲးဒီးတၢ်ကွၢ်ဆၢၣ်မဲာ်တၢ်ဒုၣ်ဒွဲၣ်စံးအၢ ပူၤဖျဲးဒီးတၢ်မၤအၢမၤနးအီၤသ့ၣ်တဖၣ် အိၣ်ဝဲဒၣ်အါဂၤန့ၣ်လီၤ. ပမ့ၢ်ကွၢ်တၢ်ဆၢကတီၢ်ခဲအံၤ တၢ်နးတၢ်ဖှီၣ်အဆၢကတီၢ်န့ၣ် ပတဲသ့ တၢ်ခဲအံၤန့ၣ် တၢ်ပှ့ၤဒိၣ်ကလံၤဒိၣ် နလဲၤတနံၤတနံၤတၢ်ပှ့ၤန့ၣ် တဒ်သိးဘၣ်, နလဲၤစိာ်နတိၢ် မ့ၢ်တနံၤညါ 5000 ခဲမုၢ်ဆ့ၣ် နဘၣ်လဲၤစိာ် 10000, နမ့ၢ်လဲၤစိာ် 5000 န့ၣ် နတၢ်တလၢတဝၢ်ဘၣ်, တၢ်ဒ်န့ၣ်စ့ၢ်ကီးနီၤ. အဃိသတး တၢ်ကီတၢ်ခဲဆၢကတီၢ်ဘၣ်ဃးလၢတၢ်ဒုးတၢ်ယၤဆၢကတီၢ် မုၣ်ကီၤလံၢ်သ့ၣ်န့ၣ် တမံခ့ဘၣ် မုၣ်ကီၤလံၢ်န့ၣ် ဂံၢ်ဂူာ်အသးအါမးလီၤ. ဒ်မုၣ်ကီၤလံၢ်ဂံၢ်ဂူာ်အသးဒီးအဂံၢ်ဘါဆူၣ်ထီၣ်အသိးန့ၣ် ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီး ပကဘၣ်ဂံၢ်ဂူာ်အါထီၣ်ပသးလၢတၢ်ထုကဖၣ်, ဒီးပကဘၣ်ဆူၣ်ထီၣ်အါထီၣ်လၢတၢ်ထုကဖၣ်, ပတၢ်ထုကဖၣ်န့ၣ် အဘျီ မ့ၢ်စှၤဒီးပကမၤအါထီၣ်အီၤ, ပသုတမၤစှၤလီၤအီၤတဂ့ၤနီၤ. အဝဲအံၤန့ၣ် တဘျီတခီၣ် ယသံကွၢ်လီၤက့ၤယသး, ယအိၣ်ဒ်အံၤတသ့ဘၣ်, တၢ်တခါအံၤဒ်အံၤလီၤ ဆိုဒီး ယဘၣ်မၤအါထီၣ်ယတၢ်ထုကဖၣ်လီၤဘၣ်နီၤ. တဘျီဘျီယသံကွၢ်လီၤက့ၤယသးဘၣ်နီၤ, ယတၢ်ထုကဖၣ်န့ၣ်စှၤဝဲဘၣ်နီၤ. အဃိသတးန့ၣ် ရိမ့ၤ 12, 12 လၢတၢ်မုၢ်လၢ်အပူၤန့ၣ် သးခုတက့ၢ်လၢတၢ်နးတၢ်ဖှီၣ် ဝံသးစူၤတက့ၢ်လၢတၢ်ထုကဖၣ်အဂ့ၢ် မၤသပှၢ်ပှၢ်တက့ၢ်နီၤ. အဃိသတးတၢ်ထုကဖၣ်န့ၣ် လဲၤဆိတၢ်ချ့န့ၢ်ဒံးတၢ်ဂုၤတၢ်ဂၤခဲလၢာ်တက့ၢ်န့ၣ်လီၤ. ပကထံၣ်ဘၣ်စီၤပ့းတရူးဖဲဘၣ်တၢ်စၢဃာ်အီၤဆၢကတီၢ် လၢထးသွဲ အိၣ်လၢသုးဖိခံဂၤအဘၢၣ်စၢၤ ခီဖျိလၢတၢ်အိၣ်ဖှိၣ်လၢတၢ်လီၢ်ခံဘါထုကဖၣ်သပှၢ်ပှၢ်အဃိသတး ထူၣ်ဖျဲးထီၣ်ဒ်လဲၣ်မးအကစၢ်တသ့ၣ်ညါဘၣ်, မူခိၣ်ကလူးဟဲကိးအီၤလၢအနီၢ်ကစၢ်လီၤ. အဝဲပိာ်ထီၣ်ဝဲအခံဟးထီၣ်ဝဲလီၤ. အဝဲအံၤမ့ၢ်တၢ်ထုကဖၣ်လၢလဲၤ မ့ၢ်တၢ်ထုကဖၣ်န့ၣ် အိၣ်ဒီးအစိကမီၤဒိၣ်မးန့ၣ်လီၤ. ဒီးတၢ်သၢခါတခါဒီးအကတၢၢ်န့ၣ် မၤအါထီၣ်တၢ်မနုၤလဲၣ်, ပမၤအါထီၣ်က့ၤပတၢ်နာ်ကစၢ်ယွၤတက့ၢ်. လံာ်လူၤကၣ် 17 ဆၢဖိ 5 ဒီး 6 န့ၣ်, ဒီးပှၤတၢ်မၢဖိတဖၣ်စံးဝဲဒၣ်, မၤအါထီၣ်ပတၢ်နာ်တက့ၢ်. ဒီးကစၢ်ခရံာ်စံးဝဲဒၣ်, သုတၢ်နာ်မ့ၢ်အိၣ်ထဲသဘၣ်ချံတဖျၢၣ်ဒီး သုကစံးဘၣ်ဝံၣ်တထံအံၤ, ဟးထီၣ်ကွံာ်ဒီးအိၣ်သူၣ်လီၤနသးလၢပီၣ်လဲၣ်ပူၤတက့ၢ်န့ၣ်ဒီး ကစူၢ်သုကလုၢ်လီၤ. တဘျီဘျီကစၢ်ခရံာ်န့ၣ်တဲဘၣ်ဝဲဒၣ်အပျဲၢ်အဘီၣ်, ပှၤတၢ်မၢဖိတဖၣ်လၢဘၣ်ထွဲဒီးတၢ်နာ်အဂ့ၢ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပဝဲပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီးန့ၣ် တဘျီဘျီပအိၣ်ဒီးတၢ်နာ်လၢအစုဝဲစှၤဝဲဒိၣ်မး, ပသူၣ်ဒံဝံသးဒံဝီ, ပလိၣ်ဘၣ်ဝဲဒၣ်တၢ်နာ်အါထီၣ်လၢကစၢ်ယွၤ, ဒီးပဘါထုကဖၣ်လၢကစၢ်ယွၤကဟ့ၣ်အါထီၣ်ပှၤ ပတၢ်နာ်လၢအဂၢၢ်အကျၢၤဘၣ်နီၤ, ပတၢ်စူၢ်တၢ်နာ်လၢအဂၢၢ်အကျၢၤလၢကစၢ်ယွၤအပူၤန့ၣ် ပဘါထုကဖၣ်နီၤ. ဒီးတၢ်အဒိအိၣ်ဝဲဒၣ်တခါန့ၣ် ပနၢ်ဟူဘူးအီၤ လၢသရၣ်တဂၤ သရၣ်သ့ၣ်တဖၣ်တဲဝဲဒၣ်တဘျီတဘျီဘၣ်နီၤ, လၢဝ့ၢ်တဝ့ၢ်အပူၤန့ၣ် အိၣ်ဒီးတၢ်အိၣ်ဖှိၣ်တဖုန့ၣ်လီၤ. ဒီးတၢ်အိၣ်ဖှိၣ်တဖုန့ၣ် လၢတၢ်အိၣ်ဖှိၣ်တဖုအံၤအပူၤန့ၣ် တၢ်အိၣ်ဖှိၣ်ဖိတဂၤသံဝဲလီၤ. တၢ်အိၣ်ဖှိၣ်ဖိတဂၤန့ၣ် သံဝဲဝံၤဘီဒုန့ၣ် ပာ်တ့ၢ်ဝဲဒၣ်ဟီၣ်ခိၣ်တကဝီၤ, အခီပညီန့ၣ် ပာ်တ့ၢ်ဝဲဒၣ် အတၢ်ဂ့ၤတၢ်ဝါဖိနီၤ, ပာ်တ့ၢ်န့ၢ်ဝဲဒၣ်ဟီၣ်ခိၣ်တကဝီၤ ဒ်သိးကကဲဘျုးကဲဖှိၣ်, ဒီးဖဲန့ၣ်န့ၣ် ပှၤသူၣ်ထီၣ်ဝဲဒၣ်တၢ်ဘါယွၤသရိာ်န့ၣ်လီၤ. ဒီးပှၤသူၣ်ထီၣ်ဝဲဒၣ်တၢ်ဘါယွၤသရိာ်ဝံၤဒီး တချုးလၢသရိာ်အံၤဘၣ်တၢ်ပာ်စီဆှံအီၤ, တၢ်ကပာ်စီဆှံအီၤလီၤ လိၣ်တ့ၢ်ဒၣ်ထဲအသီ10လီၤန့ၣ် ဖဲန့ၣ် ပှၤလၢအဘၣ်ဃး ဒီးပှၤလၢအဟးသမံသမိးတၢ်ဘၣ်နီၤ, ဖဲန့ၣ်န့ၣ် ဟဲဝဲဒၣ်, ဒီးဟဲဝဲဒၣ်ဆူတၢ်အိၣ်ဖှိၣ်သရၣ်အအိၣ် ဒီးဟဲတဲဝဲဒၣ်တၢ်အိၣ်ဖှိၣ်သရၣ် တဲဝဲဒၣ်လၢ တၢ်ကပာ်သိလ့ၣ်အလီၢ်န့ၣ် ကပာ်ဝဲဒၣ်သိလ့ၣ်အလီၢ်လၢဟီၣ်ခိၣ်တကဝီၤအံၤန့ၣ်အံၤ, အဃိန့ၣ် သုဘၣ်မၤလဲၢ်ထီၣ်ဟီၣ်ခိၣ်, မ့ၢ်တနံၣ်ခံစးလၢသိလ့ၣ်ကအိၣ်အလီၢ်န့ၣ် တၢ်ဘါယွၤသရိာ်အံၤန့ၣ် သုသူအီၤတသ့လ့ၤတက့ၢ်ဘၣ်, သုတဘၣ်အိၣ်ဘၣ်. ဟဲတဲဝဲဒၣ်ဒ်န့ၣ်, ဖဲန့ၣ်ဘၣ်တၢ်ကီတၢ်ခဲဘၣ်ဝဲတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ဖဲန့ၣ်ဒီး တၢ်စံးဝဲဒၣ်လၢ လၢကမၤလဲၢ်ထီၣ်ဝဲဒၣ်တၢ်လီၢ်အဂီၢ်န့ၣ် နကမၤလဲၢ်ထီၣ်တၢ်လီၢ်အဂီၢ်န့ၣ် တၢ်လီၢ်တအိၣ်ဘၣ်. အိၣ်လၢသရိာ်အလီၢ်ခံန့ၣ် အိၣ်ပသ့ကစၢၢ်ဖးဒိၣ်တဖျၢၣ်န့ၣ် နသးမၤဒ်လဲၣ်. တၢ်ကီတၢ်ခဲအိၣ်ထီၣ်ဝဲဒၣ်. ဒီးဖဲန့ၣ်န့ၣ် နမၤလီၤပှီၢ်ကစၢၢ်ဝဲမ့ၢ်န့ၢ်မး တၢ်လီၢ်န့ၣ်ကလဲၢ်ထီၣ်မ့ၢ်နီၤ. ဒီးဖဲန့ၣ်န့ၣ် တၢ်အိၣ်ဖှိၣ်သရၣ်န့ၣ် ကိးဝဲဒၣ်အပျဲၢ် လၢလီၢ်ခံတနွံဘၣ်နီၤ, ကိးဖှိၣ်ဝဲဒၣ်အပျဲၢ်သ့ၣ်တဖၣ်ဒီးတဲဝဲဒၣ်ဒီး ပှၤလၢအနာ်ဝဲလၢကစၢၢ်တဖျၢၣ်အံၤ သုအသးသ့တဖၣ်န့ၣ် မ်ဟဲဘါထုကဖၣ်တက့ၢ်ဒီး ဖဲန့ၣ်န့ၣ်ဒီး အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်အဂၤ300 ဘျဲၣ်, ဘၣ်ဆၣ်သနာ်က့ဒီး ပှၤလၢဟဲဘါထုကဖၣ်န့ၣ် အိၣ်ဒၣ်ထဲ24ဂၤ, အိၣ်ဒၣ်ထဲ24ဂၤလီၤ. အဝဲသ့ၣ်ဘါထုကဖၣ်ဝဲဒၣ်တၢ်န့ၣ် တံာ်တာ်ဝဲဒၣ်3 နၣ်ရံၣ်, ဒီးဖဲန့ၣ်န့ၣ်ဒီးသရၣ်ဘါထုကဖၣ်လၢခံဒီးတဲဝဲဒၣ်အကတၢၢ်န့ၣ် တဲဒၣ်အၤမ့ၣ်နီၤ. ဝံၤဘီန့ၣ်န့ၣ် တဲဝဲဒၣ် သရၣ်နာ်ဝဲဒၣ်မ့ၢ်နီၤ, ခဲကတနွံန့ၣ် အိၣ်ဘှံးနံၤန့ၣ် ပကပာ်စီဆှံပသရိာ်လီၤနီၤ. သရၣ်နာ်ဝဲဒီးတဲထွဲဝဲတၢ်ကတိၤဝဲန့ၣ်, ဘီဒုန့ၣ်လၢခံန့ၣ်ဒီးသရၣ် ဘၣ်တနံၤသရၣ်ကတဲာ်ကတီၤအသးလၢတၢ်စံၣ်တဲၤတဲလီၤအဂီၢ်လၢကဘၣ်လဲၤစံၣ်တဲၤတဲလီၤတၢ်ကစီၣ်အခါန့ၣ်ဒီး အဝဲဒၣ်နၢ်ဟူဝဲဒၣ်ပှၤဟဲခီတကါနီၤ, ပှၤဟဲဒိတကျိာ်တပဲတြီဒီး ဖဲန့ၣ်အဝဲထံၣ်ဝဲဒၣ်ပှၤမၤတၢ်ဖိတဂၤဟဲဝဲ, ပှၤမၤတၢ်ဖိတဂၤဟဲဘီဒုန့ၣ်ဒီး အဝဲတဲဝဲဒၣ်သရၣ်ဒီး အခဲအံၤမ့ၢ် ပသးဘှီထီၣ်ဝဲဒၣ်ပတၢ်ဆါတၢ်ပှဲၤအလီၢ်ဘၣ်, ပလိၣ်ဘၣ်ဟီၣ်ခိၣ်ဖိတကဝီၤလၢပကဘှီထီၣ်အီၤလၢသရိာ်, ပကဘှီထီၣ်အီၤလီၤ. အဃိသတးန့ၣ် ပလိၣ်ဘၣ်ဟီၣ်ခိၣ်ဖိတကဝီၤလီၤ. ဒီးဟဲဃ့ဝဲဒၣ်ဟီၣ်ခိၣ်ဖိလၢသရိာ်အလီၢ်ခံလၢအမ့ၢ်ကစၢၢ်တဖျၢၣ်န့ၣ်မ့ၢ် တဲဝဲဒၣ် ပကထိလီၤပှီၢ်န့ၢ်နၤ, ဒီးပကမၤဘျ့န့ၢ်က့ၤနၤမ့ၢ်နီၤ, ပကဟ့ၣ်နၤဟီၣ်ခိၣ်အပှ့ၤလီၤ. ဖဲန့ၣ်တဘီန့ၣ် သရၣ်န့ၣ် သူၣ်ခုသးခုဝဲဒိၣ်မးဒ်အတၢ်နာ် ဒီးအတၢ်ပာ်လီၤအသးအသိးန့ၣ် တၢ်လၢထီၣ်ပှဲၤထီၣ်ဝဲဒၣ်, ဒီးကစၢၢ်န့ၣ်သုးစဲဃဲးအသး ခီပညီန့ၣ် တၢ်ခဲလၢာ်ကစၢ်ယွၤကျဲတၢ်န့ၣ် ဘၣ်လီၤဘၣ်စးဒီး သရိာ်ဝဲန့ၣ် ဘၣ်တၢ်ပာ်စီဆှံက့ၤအီၤဂ့ၤဘၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပိာ်မုၣ်ဆါသွံၣ်12 နံၣ်အတၢ်နာ်န့ၣ် ယိာ်ဒိၣ်မး, လၢ12 နံၣ်အတီၢ်ပူၤ တဘျါဘၣ်, ဘၣ်ဆၣ်နာ်က့ဒီး အဝဲတၢ်နာ်ဖိအိၣ်တခါလၢ ကစၢ်ခရံာ် ယမ့ၢ်ထီၣ်ဘၣ်အီၤလၢအဆ့ဖိဒၣ်လဲာ် ယတၢ်ဆါသွံၣ်န့ၣ် ကဘျါလီၤန့ၣ် အဝဲနာ်ဝဲတုၤလီၤတီၤလီၤအဃိသတးဒီး အဝဲဒ်အတၢ်နာ်အသိးဒီးလဲၤန့ၣ်ထီၣ်ဘၣ်ဝဲ လၢကစၢ်ခရံာ်အဆ့ဖိလီၤ. ဒီးဒ်အနာ်ဝဲအသိးန့ၣ် အတၢ်ဆါသွံၣ်န့ၣ်တုၤက့ၤဝဲဒၣ်. အဝဲအံၤပထံၣ်ဘၣ်လၢတၢ်နာ်တခါအံၤမ့ၢ်တၢ်နာ်လၢအဒိၣ်ဝဲယိာ်ဝဲဒိၣ်မးလၢမုၢ်ဆါတနံၤညါအံၤလီၤ. အဃိသတးဒီးပဝဲပှၤခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပကဆူၣ်ထီၣ်အါထီၣ်လၢတၢ်နာ်ဒ်သိးကစၢ်ယွၤမၤတၢ်ဒီးပှၤကသ့, ပမ့ၢ်အိၣ်ဒီးတၢ်နာ်ဂၢၢ်ကျၢၤမုဆူမးဒီးကစၢ်ယွၤန့ၣ် ကမၤတၢ်ဒီးပှၤန့ၣ်လီၤ. ခဲအံၤလၢတၢ်အိၣ်သးအကလုၢ်အဃိန့ၣ် တဘျီဘျီပတၢ်နာ်န့ၣ် အဲၣ်ဒိးဒံဝ့ၤဒံဝီၤဝဲဒၣ် ဒ်သိးခဲအံၤ တၢ်ဆၢကတီၢ်တဘၣ်လီၢ်ဘၣ်စး ပအိၣ်ယံာ်ထီၣ်ယံာ်ထီၣ် ဘၣ်ပသးန့ၣ်ဒ့ဒီထီၣ် တၢ်အံၤဘၣ်မၤဒ်လဲၣ် ဒီးတၢ်ပှ့ၤတခါန့ၣ်ထီၣ်မၤထီၣ်လီၤ ဒီးတၢ်ကီလံ ဒီးပတဲ တဘျီညါအံၤဒုး အန့ၣ်န့ၣ် မတၤယထံၣ်ဘၣ်န့ၣ် မိၢ်တဂၤတဲဝဲဒၣ် ယတဲတဲသးဖိဒီး ဒီးတဘၣ် အီၣ်ကိၣ်ဖဲအဘၣ်ဖဲအဘၣ် ကိၣ်ပှ့ၤထီၣ်ဝဲနီၤ တၢ်ပှ့ၤထီၣ်ခဲလၢာ်ဘီဒုး ပတဲဒီး အီၣ်စွါလီၤအီၣ်ဒၣ်ဂီၢ်နီၤ. အဃိသတးန့ၣ် တၢ်ကီတၢ်ခဲဒ်န့ၣ်သ့ၣ်တဖၣ် ကဲဘၣ်ပသးဒံဝ့ၤဒံဝီၤမး တၢ်ဆၢကတီၢ်ယံာ်ထီၣ် တၢ်သ့ၣ်တဖၣ်မၤအသးလၢပပူၤဒ်န့ၣ်သ့ဝဲဒၣ်မးနီၤ. အဃိသတးန့ၣ်ဒီးတၢ်နာ် ပကမၤဆူၣ်ထီၣ်က့ၤပတၢ်နာ်လၢကစၢ်ယွၤအပူၤ ကစၢ်ယွၤအဲၣ်ဒိးဝဲဒၣ်လၢ ပကဘၣ်နာ်အီၤမးနီၤ ပကဘၣ်အိၣ်ဒီးတၢ်နာ်တုၤလီၤတီၤလီၤ. ပမ့ၢ်အိၣ်ဒီးတၢ်နာ်မး ကစၢ်ယွၤန့ၣ်မၤတၢ်ဒီးပှၤသ့မးနီၤ. တၢ်လၢကစၢ်ယွၤန့ၣ်မၤတၢ်ဒီးပှၤလၢပှၤလၢအနာ်အီၤသ့ၣ်တဖၣ် နမ့ၢ်တနာ်အီၤန့ၣ် ကစၢ်ယွၤမၤတၢ်ဒီးနၤတသ့ဘၣ်နီၤ. နမ့ၢ်ပာ်လီၤနသးကျၢၤမုဆူ နမ့ၢ်နာ်လၢ ကစၢ်ယွၤမၤန့ၢ်ယၤသ့လီၤဆိဒီး အန့ၣ်ကစၢ်ယွၤမၤတၢ်တၢ်လီၤနီၤ. အဃိသတးန့ၣ်နီၤ ပကသ့ၣ်ညါဘၣ်လၢတၢ်နာ်န့ၣ်မ့ၢ်တၢ်လၢအကါဒိၣ်လၢပဝဲပှၤခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်လီၤ. မၢ်ကူး 11:24 မၤသးဒ်န့ၣ်ဒီး ယစံးဘၣ်သုဖဲဒၣ် သုဃ့ဘါထုကဖၣ်ဒီးဃ့တၢ်တဖၣ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်ဒီးကကဲထီၣ်န့ၢ်သုဂီၢ်လီၤ. တုၤပဃ့တၢ်ဒီးပဘၣ်နာ်လီၤ. အဃိသတးန့ၣ်ဒီး လၢတဂီၤညါအံၤန့ၣ် ပတၢ်ဂ့ၢ်လၢတဲဘၣ်ပှၤ မၤအါထီၣ်နီၤ ပှၤသၢဂၤလၢကစၢ်ဟ့ၣ်အီၤတၤလၣ်တဒ်သိးဘၣ်, ယဲၢ်တၤလၣ်ခံတၤလၣ် မၤအါထီၣ်ဝဲဒီးအကစၢ်သးခုဘၣ်လၢအဃိ, ပဝဲလၢမ့ၢ်ခရံာ်ဖိလံာ်ပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲး ကစၢ်ယွၤအဲၣ်ဒိးဝဲဒၣ်လၢပကမ့ၢ်ဖိလံၤသ့ၣ်တဖၣ် လၢသူၣ်လၢသးတကပၤမ့ၢ်နီၤ, န့ၣ်ဒီးပသုတအိၣ်ဒီးတၢ်ကၢၣ်တၢ်ကျူတဂ့ၤ, မ့မ့ၢ်တခီန့ၣ် ပကမၤအါထီၣ်သကိး ပတၢ်အိၣ်မူအတီၢ် လၢသူၣ်လၢအသး လၢအမ့ၢ်ပတၢ်အဲၣ်ကစၢ်ယွၤ ကဘၣ်အါထီၣ်, ဒီးကဘၣ်မ့ၢ်လၢသူၣ်ကံၢ်သးလဲ လၢသးဒီဖျၢၣ်, ဒီးလၢတၢ်ထုကဖၣ်စ့ၢ်ကီး ခီဖျိလၢတၢ်ကတိၤတၢ်ဒီးကစၢ်ယွၤစ့ၢ်ကီး ကဘၣ်အါထီၣ်, ဒီးလၢတၢ်နာ်ကစၢ်ယွၤကျၢၤမူဆူစ့ၢ်ကီး ကဘၣ်အါထီၣ်ဝဲဒၣ်နီၤ. ပသုတလီၤဂာ်ဒီးလၢၢ်န့ၣ်တဂ့ၤနီၤ, တၢ်လၢလၢၢ်န့ၣ် နတၢၤလီၤဖဲန့ၣ်ဒီး အိၣ်ဝဲဒၣ်ဖဲန့ၣ်လီၤ. အဃိသတးန့ၣ်ဒီး ပသုတမ့ၢ်ခရံာ်ဖိဒ်န့ၣ်သ့ၣ်တဂ့ၤ, ပကမ့ၢ်ခရံာ်ဖိလၢဒိၣ်တုာ်ခိၣ်ပှဲၤ, ဒိၣ်ထီၣ်ထီထီၣ်လၢသူၣ်လၢသး, ဟူးဂဲၤ တၢ်လၢပမၤအီၤသ့, ဒီးပကမၤသကိးအီၤ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးမုၢ်တနံၤန့ၣ် ပကနၢ်ဟူဘၣ်သကိးဝဲဒၣ်တၢ်ကလုၢ်ဖိလၢကစံးဘၣ်ပှၤ, ကုၢ်လၢအဂ့ၤဒီးကလုၢ်တီဧၢ, လဲၤနုာ်လၢနတၢ်သးခုအပူၤတက့ၢ်. မ်ပကမ့ၢ်သကိးခရံာ်ဖိလံာ်ပျဲၢ်ဘီၣ်တဖၣ်လၢ ဒိၣ်ထီၣ်လၢ ဒိၣ်ထီၣ်အါထီၣ်လၢသူၣ်လၢသး, ဒ်သိးကစၢ်ယွၤကသးခုဘၣ်က့ၤလၢပဃိန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.